အဝဲဒၣ် လၢကွၢ်မၤဝဲဒၣ် ပှၤဟ့ၣ်ဝဲဒၣ်တၢ်ဖဲ ပှၤဟ့ၣ်ဝဲမဲ ပှၤဟ့ၣ်ဝဲတၢ်ဖးလၢဘၣ်ဃးလၢ plaster ကကဲထီၣ်က့ၤထံသဘျ့ကီၢ်သဘျ့န့ၣ်မ့ၢ်နီၤ. အဝဲန့ၣ်လၢပကကွၢ်သကိးလၢ AFP ပာ်လီၤဝဲဒၣ်မ့ၢ်နီၤ လၢ YouTube ပူၤန့ၣ် ကွၢ်သကိးကွၢ်မ့ၢ်နီၤ အဝဲကဲဝဲတၢ်တခါလၢလီၤသူၣ်ပိၢ်သးဝးဖးဒိၣ်ညါ မ့ၢ်နီၤ အဝဲတစဲးဖိလီၤ အဝဲန့ၣ်ကွၢ်သကိးဝဲ ကဲဝဲန့ၣ် ပကကွၢ်သကိးလီၤ မ့ၢ်ပကစးထီၣ်လဲၤကွၢ်သကိးဝဲဒၣ် We shall now begin the voting process. One, please signify. Those against and abstentions. The General Assembly is now for အဝဲန့ၣ် ခီမီ vote open ထီၣ်လီၤလၢပှၤတဂၤတဂၤဖီခိၣ်ဒီး အဝဲဒၣ်ဟ့ၣ်ထီၣ်မဲာ်လီၤဒီး အဝဲဟ့ၣ်ဝဲဒၣ် vote လီၤဒီး vote အဝဲန့ၣ် တၢ်စံးဆၢဟးထီၣ်ဝဲဒၣ်ကအံၤမ့ၢ်နီၤ. တၢ်စံးဆၢဟးထီၣ်ဝဲဒၣ်ဖဲ Friday န့ၣ်မ့ၢ်နီၤ ဖဲမဟါကီၢ်နွံ Friday, Friday ကဘၣ်ဝဲလၢ လါမ့ၤ လါမ့ၤ 10 ပှဲၤသီလဲၣ် လါမ့ၤအသီ 10 မ့ၢ်နီၤ လါမ့ၤအသီ 10 2024 မ့ၢ်နီၤ. ဒီးတၢ်ဟ့ၣ်မဲဝံၤလီၤဒီး ဆၢဟးထီၣ်လီၤဒီး ပှၤဒဲတကိးတုၤမ့ၢ် အဝဲသုကထံၣ် Palestine ဟဲဖျါထီၣ်ဒၣ် ပယီၤနာ်ပာ်ယလီၤန့ၣ် ပယီၤ လၢတၢ်ဖီလာ်န့ၣ် ပယီၤနာ်က့န့ၣ် တၢ်လၢအံၤတဲတမံၤတမံၤဝဲဒၣ်လၢပယီၤန့ၣ် အဝဲဒၣ် ခီမီမ့ၢ်အီၤလဲၤနၢက့ၤဒီးပယီၤနၢလီၤမး NUG နၢက့ၤပယီၤနၢလီၤမး ပယီၤန့ၣ် အဝဲအိၣ်ဘၣ်ယၤလီၢ်ဆ့ၣ်နီၤ အိၣ်ဘၣ်ယၤလၢ UN လံန့ၣ် အဃိန့ၣ် တဂၤမးလဲၤထုးကွံာ်အီၤတသ့ဘၣ် ပၢတၢ်အၢသီဂ့ၤ မၤသံမၤဝီဂ့ၤန့ၣ် ပှၤဒုးလီၢ်ယၤလိာ်သးကီၢ်ပယီၤခဲ အိၣ်ဒၣ်ဝဲ မၤအီၣ်မုၢ်ကျိၤဝဲၤကွာ်လီၤ တၢ်လီၤဆီဒိၣ်နီတမံၤဘၣ်. အိၣ်ဒၣ်ပှၤတဂၤတဂၤ အဲၣ်ဒိးလီၢ်ကွၢ်တၢ်စိတၢ်ကမီၤအဃိဒီးဒုးလိာ်သးတၢ်လီၤ. အဃိန့ၣ်ဒီး အဝဲလၢ plaster တၢ်ဂ့ၢ်မး ကွၢ်ဒီး plaster ဒီးပှၢ်မဲာ်သၣ်နံၤကမှံလီၤနၤပှၤ န့ၢ်ဘၣ်မဲာ်အါယၤဘျီ အံၣ်စရ့လးဒီးမဲာ်သၣ်တမုာ်ဒိၣ်ဒိၣ်ဘၣ်နၤ ပှၤက့ၤကဒါလၢအံၣ်စရ့လးကဲးနၤ အံၣ်စရ့လး အံၣ်စရ့လးဒီးပှၢ်မဲာ်သၣ်တမုာ်နီတစဲးဘၣ် ပှၢ် အဝဲခီမီဝဲတဒါလိာ်သးလၢဘီမုၢ်စၢဖှိၣ်ကရၢဝဲယၤ အံၣ်စရ့လးဒီးအမဲာ်သၣ်ဒီးပှၢ်တမုာ်ဘၣ်. မ့မ့ၢ် plaster ဒီးသူၣ်ဖှံသးညီဒဲကၠူနၤပှၤ မ့မ့ၢ်လၢအံၣ်စရ့လးဒီးပှၢ်ဒဲကၠူနီတဂၤဘၣ် စ့ၢ်ကွၢ်ကၠူဒၣ်တဂၤပှၢ်မုာ်ရုကလးနၤ The result of the vote is as follows. In favor, 143. Against, 9. အခီမီန့ၣ် ပှၤလၢ ခီမီတူၢ်လိာ်ဝဲလၢ plaster ကကဲထီၣ်ထံကီၢ်လၢသဘျ့တဘ့ၣ်န့ၣ် 140 ထံကီၢ် 143 ဘ့ၣ်တူၢ်လိာ်, ဒီးပှၤလၢထီဒါန့ၣ် အိၣ်ဒၣ်ခွံဘ့ၣ်မ့ၢ်နီၤ. Abstentions, 25. အခီမီန့ၣ် ပှၤလၢအိၣ်တပာ်ဖျါထီၣ်တၢ်ထံၣ်ဘၣ်န့ၣ် အိၣ်ဝဲဒၣ် 25 ဘ့ၣ်မ့ၢ်နီၤ. အဝဲန့ၣ် အဝဲဖျါဝဲရှဲရှဲလီၤမး လၢတၢ်လၢ UN န့ၣ် တၢ်အံၤ အဝဲကုာ်ဝဲတပှၢ်ယလီၤ လၢအဝဲဒၣ် plaster န့ၣ် ကုာ်ဝဲတပှၢ်ဒၣ်အံၤ မၤဝဲပှၤတမဲာ်ဖံးနါဆီအံၤဒီးနၤ အဃိန့ၣ်ဒီး လဲၤကွၢ်ဆူညါတကုာ်ဒီး Draft Resolution A/ES10/L30/Rev1 is adopted. အဝဲန့ၣ်လၢတၢ်ဃုထၢတဝီညါအံၤဒီး ဘၣ်တၢ်တူၢ်လိာ်ဒီးတၢ်ကဘၣ်မၤထွဲအီၤ adopted န့ၣ် အဝဲန့ၣ်ပှၤပၢလီၢ်ဆ့ၣ်နီၤ, ပှၤပၢလီၢ်ဆ့ၣ်နီၤလၢ UN ဒီးတီၢ်လီၤဝဲဒၣ်တၢ်တဖျၢၣ်န့ၣ် ကျီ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 မ့ၢ်နီၤ, တၢ်တထံၣ်, ပှၤဒဲတကးတုၤ, ပှၤ plaster ဒီး ပှၤနံၤတိနံၤတဲာ်သူၣ်ဖှံသးညီ မ့ၢ်အံၣ်စရ့လးဒီး ပှၤစဲးလီၤမဲာ်ဘ့ၣ် အဝဲဒၣ်မ့ၢ်ဒၣ်တၢ်ကစီၣ်ဖုၣ်ကိာ်ဖိလၢဘၣ်ဃးလၢ အဝဲဒၣ်တၢ်ဂ့ၢ်တၢ်ကျိၤတခါဒီး ဝဲဒၣ်ပှၤကညီဖိဒီး မုၢ်တနံၤဒီး ပအဲၣ်ဒိးမုၢ်လၢ်တၢ်ကၢ်က့လီၤ. ဘၣ်ဆၣ်နာ်က့ဒီး ယဆိကမိၣ်ဒီး ဝဲပှၤကညီဖိဒီး ပဆၢမုၢ်လၢ်လၢပတၢ်ဂ့ၢ်တၢ်ကျိၤဒီးကထီၣ်ဘးယါက့ ဘၣ်ဆၣ်နာ်က့ဒီး ယဆိကမိၣ်ဒီး ဖဲယစိၤဒီးကဲသးတသ့ဘၣ်မး ယကွၢ်လၢတၢ်အိၣ်သးဘီခိၣ်ဝဲ တၢ်ပှၤခိၣ်ပှၤနၢ်န့ၣ် အိၣ်ဆၢထၢၣ်ဒၣ်လၢ federal ဖၢလီၤဒီး ကဆီတလဲဝဲလၢထံသဘျ့ကီၢ်သဘျ့အဂီၢ်ဒီး ဆိကမိၣ်အတညီဘၣ်. နဝဲဒၣ်တၢ်ဟ့ၣ်ခီဟ့ၣ်နီၤလီၤ. ဒီးပှၤလၢမၤန့ၢ်တၢ်ဖးသ့ၣ်တဖၣ်ဒီး ပသးခုဃုာ်ဒီးလီၤမး တဲပှၤ မ့ၢ်တဲဝဲဒၣ်လၢ ပှၤတဲဝဲဒၣ် ဘၣ်သးခုဃုာ်ဒီးပှၤလၢသးခု ဘၣ်သးအုးဃုာ်ဒီးပှၤလၢသးအုးမး. မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤဝဲ တၢ်ဘျုးတၢ်ဖှိၣ်လီၤ. နကွၢ်ဒီးပှၤကဲတၢ်သူၣ်ဖှံသးညီအံၤမး ကီးလီၤဝဲတဲဝဲ very excited ကီးမး ကဲတၢ်သူၣ်ပိၢ်သးဝးဖးဒိၣ်တခါမးနီၤ. ကဲ တၢ်ဘျုးလီၤ.